အိၣ်မုာ်ဆိးပၢၤနီၤ ဒီပုၢ်ဒီဝဲၢ်, တနံၤညါယဆိကမိၣ်သးလၢယကလဲၤဟးလၢပှၢ်ပူၤတတီၤမးနီၤ. ဖဲယမံပၢၢ်ထီၣ်ဂီၤခီဂီၤဂီၤ အီၣ်မ့ၤအီထံဝံၤ ယဘိးထီၣ်မ့ၤတဘိးလီၤဒီး, ယဘိးထီၣ်မ့ၤတဘိးလီၤ ယလဲၤဒီး လဲၤဖးယံၤဖိလံ, လဲၤဖးယံၤဖိန့ၣ် တတုၤလၢပှၢ်ဒိၣ်ပှၢ်ထီ, ပှၢ်ဒိၣ်ပှၢ်ထီလီၤဒံးဘၣ်ဘျီဒီး နကဘၣ်လဲၤထီၣ်ဝဲလၢၢ်တခါမးနီၤ. နကဘၣ်လဲၤထီၣ်ဝဲလၢၢ်တခါလီၤဒီး ယလဲၤထီၣ်, ယလဲၤထီၣ်လီၤဒီး တၢ်ကလုၢ်သီၣ် ဒ်သိး အသီၣ်တထံၣ်န့ၣ် ယတပာ်သူၣ်ပာ်သးဘၣ်နီၤ. အသီၣ်တထံၣ်ပာ်သူၣ်ပာ်သး ယဆဲးလဲၤထီၣ်ဒီး ယခါထီၣ်ခီယလဲၤထီၣ်ဒီး လၢယလဲၤထီၣ်ဒီး ဟဲတဖှိၣ်လၢယအိၣ်နီၤ, ဟဲတဖှိၣ်တထံၣ်ခီန့ၣ် မ်အကဲဝဲလၢၢ်အထီမးနီၤ, လၢၢ်အိၣ်လၢယဖီခိၣ်လီၤဒီး အဝဲတဖှိၣ်တထံၣ်ခီ လၢၢ်န့ၣ်မ့ၢ်အိၣ်လိၤလိၤဒီးယၤဒ် ဒ်ဆိကမိၣ်အတဲာ်ကဘၣ်မးနီၤ. အဝဲအိးထီၣ်လီၤန့ၢ်ယၤတစဲး ဝဲကွၢ်ဝဲကဖျါက့ၤခိၣ်ဆူၣ်လီၤမးနီၤ. တဖှိၣ်တထံၣ်ခီန့ၣ် ဖျိးလီၤတဲာ်လၢယချၢဃ့လၢၢ်ဘၣ်, လၢလီၤတဲာ်ထံၣ်ခီဒီး အတထီအါအါဘၣ်န့ၣ် ကဲတၢ်သူမးနီၤ. တၢ်သူမ့ၢ် ဘျီဒီး အဘၣ်တၢ်တမံၤမံၤ ယတိၢ်တဘၣ်ဘၣ်, ယဆိကမိၣ်န့ၣ် ယဆိကမိၣ်လၢအဖိဆံးမး ဘၣ်ဆၣ်သနာ်က့ ဖဲအကိးသီၣ်လီၤဖဲအဃူဒီးန့ၣ် ယလဲၤဃုမးနီၤ, ယလဲၤဃုယတထံၣ်အဖိဘၣ်. အဃိသတးန့ၣ် ယခးမါကဘၣ်မ့ၢ်ဝဲ ဘၣ်ဒိလီၤမးနီၤ, ပှၤကခးဘၣ်ဒိ, ယက့ၤမ့ၢ်တုၤလၢဟံၣ်မး ယကက့ၤသံကွၢ်စၢ်နီၤ, ပှၤခးဘၣ်တၢ်သူတဂၤဂၤနီၤ. ဖဲမနၤကၢၢ်န့ၣ် ယမံမီၢ်တပီမုၢ်အါဘၣ်, ယဆိကမိၣ်သးလၢ တဘၣ်နီတမံၤမးနီၤ, တၢ်မံမီၢ်န့ၣ် တၢ်မံမီၢ်လီၤမး. နာ်က့ ယလဲၤဒီးတၢ်ပျးသးမး တၢတၢတဆီအဃိသတးန့ၣ် ယဒွးယကက့ၤကဒါလီၤမးနီၤ. ပျးသးတၢတၢ တၢ်သူလူၤတဖှိၣ်ယၤတထံၣ်နီၤ. ဖဲအလူၤတဖှိၣ်ယၤ အညိတဲာ်ယၤဝံၤန့ၣ်မး, အညိတဲာ်ယၤဝံၤန့ၣ် ယဆိကမိၣ်သးလၢယကခးမး, ယထၢနုာ်ကျိချံလၢအဆူၣ်ထီၣ်တစဲးဖိနီၤ. ယဆိကမိၣ်ယကခး ယဝံၤဒီးကဒါခိၣ်ဒီး အဝံၤဝဲ အအ့ၣ်ထီၣ်ယၤဒ်ဘူးကတုၤမး, ကဲအဆၢထၢၣ်ပီတၢ်မး, မ်ဘၣ်လၢ နီၢ်သးန့ၣ်အိၣ်ဒီးလၢ ကျိတခးတချုးလၢၤဘၣ်ဒီး ကဲပဝံဃာ်ကျိလၢကပၤဒ်အံၤယါမ့ၢ် ပဝံဃာ်ဒ်လီၤ, ပခးတချုးလၢၤ, ပခးတချုးလၢၤ, ဘၣ်တဖိဆိဒီး ဘၣ်ဃ့ၢ်ဆိ ယဃ့ၢ် တလၢဆိဒီး ပှၤလူၤယၤတကုာ်ဒံးမးနီၤ, လူၤယၤဖးယံၤဖိညါ, မ်ဘၣ်တၢ်လီၤဘၣ်တၢ်လီၤမ့ၢ်တဘၣ်ဒီး ပှၤစံၣ်ဖးနး စံၣ်သံစုကနီၤခီကနီၤကၠီဒီး ဘၣ်လၢ ခီၣ်ဖံးအီၤဒီးခီၣ်ဖံး ယပနၢ်လီၤမး ခီၣ်ဖံးအပာ်လၢ်လီၤလီၤဒီး စံၣ်ပသံတထံၣ် ယဘ့ၣ်ပီၢ်ခီၣ်ပီၢ်အံၤ ကနၢနုာ်ခိ တၢ်ဃိသတးန့ၣ် တၢ်လၢမိၤဆိတၢ်မၤန့ၣ် မိၤဆိန့ၣ်မး တၢ်လၢအလီၤပျံၤန့ၣ် နမ့မ့ၢ်တၢ်သူန့ၣ် အဝဲ တလီၤပျံၤထဲန့ၣ်ဘၣ်, တလီၤပျံၤထဲန့ၣ်စံးဒၣ်ဘၣ်န့ၣ် စံးဒၣ်န့ၣ် အကဲဝဲ နမ့ၢ်နီၢ်သူၣ်နီၢ်သး နမ့ၢ်ပာ်သူၣ်ပာ်သးန့ၣ်မး အဝဲတချ့ဒ်သိးတၢ်လၢအဂၤဘၣ်မးနီၤ, အဝဲအနီၢ် အကဘှၢတစဲးဖိမး အတချ့ထဲညါဘၣ်. မ့မ့ၢ်ဒ်သိးလၢ ပှၤသးပှၢ်လၢဟးလၢမဲာ်ညါကသ့ၣ် အသုသ့ၣ်န့ၣ်ဝဲ အပျံၤဝဲ အပျံၤဝဲဒိၣ်ကတၢၢ်န့ၣ်မး ထီၣ်တံၢ်နီၤ ထီၣ်တံၢ် တၢ်ဟိဖး ဘီၣ်သိၣ်မး, မ့မ့ၢ်ဘီၣ်သိၣ်န့ၣ် ပျံၤဝဲဒၣ် ပျံၤဝဲဒၣ် နဒၣ်မိၤဆိအသးပှၢ်ကျါန့ၣ် အဝဲသုသ့ၣ်သ့ၣ်ညါမး တၢ်ဖိတၢ်လံၤ အဖးထီၣ်အဆၢကတီၢ် အဖှံထီၣ်အဆၢကတီၢ်ခဲလၢာ်ဒ်သိး ဘီၣ်သိၣ်န့ၣ်ပျံၤဝဲဒၣ်လီၤဖဲ အဖှံထီၣ်တဆံလီၤနီၤ, ဖှံထီၣ်တဆံလီၤ နဃု နတထံၣ် နဟးနတထံၣ်ကြီဘၣ်ဒီး ခဲကတိၤဘၣ်ဖုးလၢ အဖှံထီၣ်အလီၢ်န့ၣ်မးနီၤ. မ့မ့ၢ်လၢ ပှၤသးပှၢ်န့ၣ် အဝဲသုသ့ၣ်သ့ၣ်ညါဝဲ, မ့မ့ၢ်ကၠိခဲခဲန့ၣ်တသ့ၣ်ညါဘၣ်မ့ၢ်, လၢဒ်သိးပှၤတသ့ၣ်ညါဘၣ်မး, ဘီၣ်သိၣ်ယါမ့ၢ်အဝဲ အဖှံထီၣ်လၢအဆၢကတီၢ်အလါဖဲလဲၣ်နီၤ တသ့ၣ်ညါဒံးဘၣ်. မ့မ့ၢ်လၢ ထီမံသ့ၣ် ထီမံဒ် ယထံၣ်ယအါတက့ၢ် ပှၤဖဲကတိၤအဖှံလီၤမး တၢ်စူၤခါအဖှံ တၢ်ကိၢ်ခါအဖှံလီၤ. ဖဲအကဲသးအဝဲသ့ၣ်အီၤလူၤဒီး စနေအသံလီၤမး လူၤဒီးယံၤလီၤအဃိသတးန့ၣ် အဆၢကတီၢ်ဘၣ်န့ၣ် အဖှံလီၤမး. မ့မ့ၢ်ဒ်သိးလၢ တဲ လၢမဲာ်ညါကခါန့ၣ် ပှၤသးပှၢ် ယဖါတံၢ်မး အဝဲတဲ အတဲယၤလၢ တၢ်လၢမိၤဆိန့ၣ် မိၤဆိန့ၣ် ဘၣ်ပျံၤဒိၣ်ကတၢၢ်န့ၣ် တၢ်ဟိဖးထီၣ်တံၢ်နီၤ ထီၣ်တံၢ်ဒီးဘီၣ်သိၣ်လီၤ. ယတဲသးသူမးတဘၣ်ပျံၤအီၤ, တဲတၢ်သူန့ၣ် တလိၣ်ပျံၤထဲန့ၣ်ဘၣ်, တလိၣ်ပျံၤထဲန့ၣ်ဘၣ်. ဘၣ်မနုၤဃိသတး နမ့ၢ်နီၣ်သူၣ်နီၣ်သး နမ့ၢ်ပာ်သူၣ်ပာ်သးန့ၣ် အဝဲအမၤနၤတချုးဘၣ်မး, အမၤနၤတချုးဘၣ် နက့ၤမၤဆၢချုးဆိမး, ဒီးကမ့ၢ်သ့သ့ဧါနီၤ. ဒီးခဲခဲမးယက့ၤဆိကမိၣ်ကဒါအံၤန့ၣ် အမ့ၢ်သ့နီၤ. ဘၣ်မနုၤဃိသတးလဲၣ် တၢ်သူန့ၣ် ဒ်သိးဖဲမုၢ်ကၢၢ်န့ၣ် တၢ်လီၢ်မ့ၢ်ပဲာ်မးနီၤ, တၢ်လီၢ်မ့ၢ်ပဲာ်န့ၣ် ယခးချုးလီၤ, ယခးကချုးတဘျုးထံၣ်ညါမး. ခဲတၢ်လီၢ်တပဲာ်ဘၣ်ဒီး ယဘၣ်ဟံးန့ၢ်ဆိတၢ်လီၢ်ဒ်သိးလၢယကဘၣ်ဃ့ၢ်မးနီၤ, ယကဘၣ်စံၣ်အဃိသတးန့ၣ် အကွၢ်ကးတံၢ်ဒီး လီၤဒီး နကီန့ၣ် အလူၤ တၢ်သူန့ၣ်လူၤဘူးယၤခံဘျီအံၤမးနီၤ. ဖဲန့ၣ် ယနီၢ်ဆံးတကဲးဒံး အလူၤယၤတတၢတဘျီန့ၣ် ဒုးဘၣ်လၢ အဖိဆံး, အဖိဆံးယလဲၤဟံးန့ၢ်အဖိ, လူၤယၤဝံၤယလဲၤဟံးန့ၢ်အဖိ, အဖိအိၣ်ဖဲန့ၣ်ဂၤ အဖိသၢဒုယဲၢ်, ယဘုၣ်အီၤနၢဖးယံာ်ယဲၢ်နီၤ. ကဲ ပှၤဖးကျါန့ၣ်ဟီ နဘုၣ်အီၤ မ့မ့ၢ်ဒ်သိးလၢ အဝဲနၢဘၣ်တၢ်နၢဃိသ့ၣ် နၢဘၣ်တၢ်မ့ၣ်အူပလုၢ်သ့ၣ်တန့ၢ်, အဃိသတးန့ၣ် ပတသ့ၣ်ညါဒီး ပဟဲက့ၤဘုၣ်လီၤဒီး ယဘုၣ်လီၤဒီး ယပာ် ယတ့န့ၢ်အလီၢ်ယၤနၤဝဲဒီး ဒူတံၢ်ဒီး ဒူဒီးအ့ၣ်အလီၢ်န့ၣ် အ့ၣ်ဝဲ တဲာ်မတဲာ်ဖးကလးနီၤ. လၢခံလီၤ ယတနီၣ်ဘၣ်သး ယလဲၤမၤညၣ်ဖိန့ၣ်ဒီး ယလဲၤမၤညၣ်ဖိန့ၣ်လီၤ. အဝဲအီၣ်နါစိၤဒီးယဒီး အီၣ်နဒုးအီၣ်ညၣ်ဖိအီၣ်ဝဲ ဘျီဒီး ဟဲအိၣ်လၢ ယဟဲက့ၤစိာ်ညၣ်ဖိလၢ အဝဲဟဲအိၣ်လၢယကပၤဒီး ယဃိညၣ်ဖိဝဲ, ယဃိညၣ်ဖိယတနီၣ်ဘၣ်သးဒီး ယဃိလီၤအဝဲ ဟဲဃ့အီၣ်ဝဲဒီး ယဒုးအီၣ်ဒီး ယဒုးအီၣ်ဝံၤကဲသးတမ့ၢ်ဘၣ်, ယလၢဒုးအီၣ်ဝံၤနီၤ, တၢ်အီၣ်ဝဲဟါလီၤခီဖဲန့ၣ် မုၢ်ဝါထီၣ်ထံဃီန့ၣ် အမ့ၢ်န့ၣ် ဟဲကဖုၣ်ဒီး ဟဲကဖုၣ်ဒီးပှၤတဘျီန့ၣ် ယနီၣ်ဘၣ်သးအီ ကဲအနၢဘၣ်တၢ်နၢဃိမးလဲၣ်, ဖဲယလဲၤခါန့ၣ် ယဃိတၢ်ခါန့ၣ် အဝဲနၢဘၣ်တၢ်နၢဃိဒီး အတၢ်န့ၣ်ဟဲကဖုၣ်ဒီးပှၤဒီး ဟဲကဖုၣ်ဒီးပှၤဒီး တန့ၢ်လၢၤဘၣ် အဝဲကပှၤဒီးဝဲန့ၣ် ဂီၤခီန့ၣ်ပှၤဒီးဘျီန့ၣ် နမၤတဘၣ်ယဲၢ်တၢ်ကသံၣ်ကသီယဲၢ်ကလီၤနီၤ, အိၣ်တအံၤ အိၣ်မုၢ်ဟဲထီၣ် 8 နၣ်ရံၣ် 9 နၣ်ရံၣ်ဘျီန့ၣ် သံတဘျီဃီလီၤနီၤ. အန့ၣ်ဖးဒိၣ်ယံၤဒီး ယဘုၣ်အီၤန့ၣ် ဖးဒိၣ်ညါဘီယုၢ်လၢနီၤ. ဖဲမ့ၢ်အဖိ တၢ်သူယဟးအါတက့ၢ်ယထံၣ်ဝဲဒၣ် အဖိတဒု အါကတၢၢ်ခံဒုမး အဲ တၢ်ဒုန့ၣ် ယလဲၤထံၣ်အဖိညါသၢဒုနီၤ, အဖိသၢဒုဒီး ပှၤကွၢ်ဂ့ၤမးနီၤ, မ့ၢ်မူသၢဒုလၢ မ့ၢ်မူဒုနကွၢ် အယၤသံ ခဲခဲဘျီဒီး အဃိသတးန့ၣ် တၢ်သူန့ၣ် အသးပှၤတဲတမ့ၢ် အတဘၣ် အတလီၤပျံၤထဲန့ၣ်ညါဘၣ်မးနီၤ, အတလီၤပျံၤဘၣ်စ့ၢ်န့ၣ် အကဘှၢမး အဝဲမ့ၢ်အနၢ်ဒီး အနၢ်ဒီးဃၢနီၤ, အမ့ၢ်ချံဒီးဆံး, မ့ၢ်ချံဒီးဆံး မ့ၢ်တခါန့ၣ် အသူအီၤဝဲဒိၣ်ကတၢၢ်န့ၣ် အနါနၢမးနီၤ, အနါနၢဂ့ၤ, တၢ်လၢတၢ်သူန့ၣ် အနါနၢဂ့ၤ, မ့မ့ၢ်ဒ်သိးလီၤ အဝဲ ယကတဲဝဲဒၣ်တခါတခါနီၤ, ယတတၢၢ်န့ၣ် ယကတဲဝဲဒၣ်ထီၣ်တံၢ်နီၤ, ထီၣ်တံၢ်န့ၣ် မိၤဆိလၢအပျံၤဝဲ မိၤဆိသးပှၢ်လၢပျၢၤတဖၣ် ပျံၤဝဲဒၣ်ဘၣ်ပာ်သးဘၣ်သးဒိၣ်ကတၢၢ်န့ၣ် ထီၣ်တံၢ်န့ၣ် လီၤပျံၤဝဲဒၣ်လၢ အဘၣ်က့နီၤ, အဘၣ်က့န့ၣ် ထီၣ်တံၢ်ဒီး အဝဲဒ်လဲၣ်လီၤ မ့ၢ်ဘၣ်က့န့ၣ် အဝဲ ဂဲၤနၤဒီး ဂဲၤတုၤလၢလီၢ်ရဲလီၤ, မ့ၢ်နလဲၤမ့ၢ်လဲၤဘၣ်တီမးနီၤ, တဘျီတခီၣ်ပှၤခးဘၣ်ဒိ အဘၣ်က့စ့ၢ်န့ၣ် ပှၤခးဘၣ်ဒိမးနီၤ, ပှၤခးဘၣ်ဒိဘျီဒုန့ၣ် အဝဲ မ့ၢ်အိၣ်လၢလီၢ်န့ၣ် နမ့ၢ်လဲၤ နမ့ၢ်လဲၤတိဘၣ်ဖဲဖဲန့ၣ်အဆၢကတီၢ်န့ၣ် ယါနၤ ဝံၤတတဲာ်မ့တမ့ၢ် ထွံၣ်မ့ၢ်လဲၤမီၤဘၣ်အီၤနီၤ, ထွံၣ်မ့ၢ်လဲၤမီၤဘၣ်ဘျီဒီး အဝဲ ဃ့ၢ်ကွၢ်လၢထွံၣ်ဒု ထွံၣ်န့ၣ် ယါဝဲကိးဒုနီၤ, ယါဝဲယလဲၤတဘျီမး ယလဲၤဘၣ်တဘျီန့ၣ် ယါပသ့ၣ်ထီၣ် ထွံၣ်ဟဲန့ၣ် ဘၣ်ကိးဒု ထွံၣ်အိၣ်နွံဒုဃိးဒုန့ၣ် ဒီးချ့တဂၤတဘၣ်နီၤ, နကခးအီၤန့ၣ် အဘၣ်ဒိလံန့ၣ်, အဘၣ်ဒိလံအအိၣ်လၢ ထွံၣ်လဲၤမီၤန့ၣ် အအိၣ်လၢ တၢ်တဃာ်ဖီလာ်မး တၢ်စီၤပီဖီလာ်တပူၤ, ဒီးဒ်န့ၣ် ယဆိကမိၣ်သးလၢ ယကလဲၤခးအီၤယဃု, ယလဲၤကွၢ်ဃုဃုတဘၣ်မး ဘၣ်မနုၤအိၣ်တၢ်စီၤပီဖီလာ်ဘျီ အဝဲဖျါဃၣ်ဃၣ်လီၤမး ဖဲဖဲတၢ်ကိၢ်ခါဆံးန့ၣ် ဖျါဃၣ်ဃၣ်ဒီး တၢ်တဃာ်ဖျါဃၣ်ဃၣ်ဘျီဒု ယဃုလဲၤလူၤဃုတဘၣ် ကနၣ်လၢထွံၣ်ကိး, ထွံၣ်မ့ၢ်ကိးကံန့ၣ်, ထွံၣ်မ့ၢ်ကိးကံန့ၣ် အဃူဒီးတၢ်စီၤပီဃူဒီးတထံၣ်နီၤ, တၢ်စီၤပီဃူဒီးတထံၣ်ဒီး ထွံၣ်ကိးလံ, ချ့ချ့န့ၣ်နီၤ, ခးမးတချုးဘၣ်, တဖိညါထွံၣ်န့ၣ် လၢဖြါန့ၣ် ဟဲက့ၤစံၣ်ဒၣ်ရဲၣ်လၢာ်လီၤန့ၣ် ခးတချုး, ဖဲဖဲန့ၣ်အကျိတဂ့ၤနီၤ, အိၣ်ကလၢပဲပျိ ဘၣ်ခီခါလၢအပၢ်ပဲာ်လီၤမးနီၤ, မ့ၢ်ဖျါမူနီၤ ပဲပျိန့ၣ် ဘၣ်တ့ၢ်လၢလူၤချံသၢဖျၢၣ်ဖဲန့ၣ်အဆၢကတီၢ်န့ၣ် လီၤဒီး ယ ခးန့ၢ်ယံာ်နီၤ န့ၢ်ယံာ်နာ်က့ ဖဲဘျီန့ၣ် လၢခံမးယပာ်သူဘၣ်နီၤ သးပှၢ်တဲယၤဝဲလၢ ထိးတံၢ် မ့ၢ်ထိးတံၢ်ဒီးယနၢ်ဘူးနီၤ ယနၢ်ဘူးချ့မးနီၤ ချ့လီၤတံၢ် ချ့စ့ၣ်န့ၣ် အဝဲသးပှၢ်တဲဝဲဒၣ်တုၤလၢအဝဲ အမ့ၢ်ဘၣ်အအ့ၣ်လိာ်အသးဒီးဘီၣ်သိၣ်န့ၣ်မးနီၤ နမ့ၢ်လဲၤတိၢ်ဝဲတီ ပှၤသးပှၢ်တဲလဲၤတိၢ်ဝဲတီန့ၣ်မးနီၤ ခးဆိ နမ့ၢ်ခးန့ၣ် ခးဆိလၢ ခီမံၤ နမ့ၢ်ခးလၢဘီၣ်သိၣ်န့ၣ် အဝဲကသံလၢထ့ ဘီၣ်သိၣ်တဒုဘၣ်သ့ၣ်ထီဒုန့ၣ် ဂ့ၤနၤကချုးမးနီၤ ကမၤဒၢးနၤကချုး နာ်က့န့ၣ် တဲဝဲနမ့ၢ်ခးန့ၣ် နမၤခးဝဲဒၣ်လၢ ခီမံၤ နခးခီမံၤန့ၣ် သံကွံာ်ဘီၣ်သိၣ်လီၤ ဘၣ်မနုၤဃိလၢအဝဲ အသးတချုးကတၢၢ်ဆၢကတီၢ်န့ၣ် တဒုန့ၣ် ဖဲတၢ်လၢထိးတံၢ်မး အဝဲပာ်လီၤသးလိၤလိၤလၢ အသးတချုးကတၢၢ်ဆၢကတီၢ်န့ၣ် အခိၣ်တခၢၣ်ကဘၣ်လွဲဝဲတဖျၢၣ်အံၤမးနီၤ ကဘၣ်နံၣ်ဃုာ်ဒီးခိၣ်တခၢၣ်တဖျၢၣ် ဖဲအမ့ၢ်က့ၤသံ အမ့ၢ်သံအဆၢကတီၢ်န့ၣ် ကဘၣ်တခၢၣ်ဘၣ်ခိၣ်တခၢၣ်တဖျၢၣ် ပာ်လီၤသးတမိၢ်န့ၣ်ညါနီၤ တၢ်ထိးတံၢ်န့ၣ် တဲဝဲန့ၣ်မ့ၢ်ခးထိးတံၢ်ဝဲန့ၣ် လၢတဖိတထံၣ်န့ၣ် ဘီၣ်သိၣ်ခိၣ်အကိာ်ဘိတဲမးနီၤ ပှၤသးပှၢ်ဟီဒုးတဲကဝဲ ယဆိကမိၣ်သးသ့ၣ်သ့ၣ်ဟီဒုး ထံၣ်ဘၣ်ဝဲခးဘၣ်ဝဲမး ခးဘၣ်ဝဲလီၤဒုးတဲကဝဲဒ်န့ၣ်မးနီၤ ဒီးတဲစ့ၢ်ကီးဝဲဒၣ်တၢ်လၢထိးတံၢ်န့ၣ် ခီမံၤအတံၢ်မးနီၤ တချုးလၢလီၤတံၢ်ဘၣ်န့ၣ် ကဲထီၣ်အတံၢ်န့ၢ်ဘၣ်န့ၣ် ဟးကညွံဒၣ် ဟးကညွံကဘၣ်ဟးညွံအဝဲဒၣ်ဝံၤန့ၣ်နီၤ ဝံၤဘၣ်နီၢ်ကိးစ့ၢ်ကီးလၢဘျဲအီၣ် အဝံၤဒ်ဆိကမိၣ်ဒီပုၢ်ဒီဝဲၢ်သ့ၣ်ညါ ဝံၤလၢဟးဝးလၢအကိာ်ပူၤန့ၣ် ဝံၤဒၣ် နဃုခူၣ်အီၤန့ၣ် နခူၣ်ဖးနးညါပူၤန့ၣ် လဲၤယီၤယဲ ဝံၤတဲတဲ အဝဲလဲၤဘူးဒီးလၢအကစၢ်အိၣ်လီၤန့ၣ် သုတံၢ်အခံ သုတံၢ်အခံတတီၤတီၤ အမၤတံၢ်အခံလၢဟီၣ်ခိၣ်မးနီၤ မၤတံၢ်အခံတတီၤတီၤ ဖိတတီၤတီၤမၤတံၢ် ဘူးကတုၤလၢအအိၣ်ဘျီဒီး မၤတံၢ်ဝဲ ပံးဝဲမၤရၤနီၤ နန့ၣ်ထိးမံၤန့ၣ် တချုးလၢအလီၤအဖးတံၢ်ဘၣ်န့ၣ် တဲဝဲဒၣ်လၢ ကဘၣ်ကနွံ ကဘၣ်ကနွံဝဲန့ၢ်ဝဲဒၣ် ဝံၤလီၤန့ၣ်သၢဒုမးနီၤ မ့ၢ်န့ၢ်သၢဒုဘၣ်န့ၣ် လီၤဝဲထိးတံၢ်န့ၢ်လီၤမးနီၤ ကဲထီၣ်ဝဲထိးအတံၢ်န့ၢ်လီၤ မ့ၢ်သ့သ့နီၤ နဟးကွၢ်ကွၢ် တဘျီတခီၣ်န့ၣ် နထံၣ်ဝဲဒၣ်ထိးမံၤသ့ၣ်တဖၣ်န့ၣ် အလီၤဟးနွံ ဟးကနွံဝဲဝံၤန့ၣ် နကမ့ၢ်ကွၢ်လၢတၢ်လီၢ်ကျါန့ၣ် ဟးကနွံအီၤဝဲထိးကလဲာ် ထိးမံၤသ့ၣ်အဝဲသ့ၣ်ဟးဃုအီၤထိးကလဲာ်လီၤမးနီၤ အဝဲ တၢ်ဝံၤ တဲဝဲထိးတံၢ်န့ၣ်အသရၣ်န့ၣ် လၢဝံၤနီၤ ဝံၤန့ၣ် ချ့မးနီၤ ချ့စ့ၢ်န့ၣ် ထိးတံၢ်န့ၣ် ကဘၣ်မၤန့ၢ်အီၤသၢဒု မ့ၢ်န့ၢ်သၢဒုမးမးန့ၣ် အဝဲကဲထီၣ်ဝဲအတံၢ်န့ၢ် ဘၣ်မနုၤအမၤနၢၤဝဲဝံၤမးနီၤ ဝံၤန့ၣ်ချ့မးနီၤ တုၤလၢအဝဲမၤမ့ၢ်န့ၢ်သၢဒုအသိးမးန့ၣ် အချ့ဒိၣ်န့ၢ်ဝံၤလံမးနီၤ အဃိသတးန့ၣ် ဝံၤန့ၣ် နမ့ၢ်အိၣ်နခူၣ်ပာ်ခူၣ်လၢပှၤမ့ၢ်ခူၣ်ဘၣ်ကျါန့ၣ်မးနီၤ ယခူၣ်စၢ်ဝဲန့ၣ် နခူၣ်တိလံဖျါလၢခံအိၣ်တစဲးလီၤ နဟံးထီၣ်နက့တဖိတဘိ နဟံးထီၣ်နက့ဖိတဘိ နတိၢ်စၢ်ဝဲခံနီၤ လၢနတိၢ်န့ၣ် ဘၣ်လၢအကိာ်ပူၤလီၤ ချ့တချ့န့ၣ်နီၤ နဆဲးအီၤလၢ ဖျါလၢအခံပူၤတစဲးပူၤလီၤ နဆဲးထံၣ်အီၤန့ၣ် နက့န့ၣ်လဲၤလၢအကိာ်ပူၤလီၤ ဖးချ့ညါနီၤ တၢ်လံၤန့ၣ်တကလုာ် ပတနံၤဖိန့ၣ် ပဲသးဖြဲးဖြဲးန့ၣ် ချ့ရၣ် ချ့တမိၢ်န့ၣ် နာ်က့န့ၣ် ထိးတံၢ်န့ၣ်ကဘၣ်ချ့ဒိၣ်န့ၢ်ဒံးအီၤနီၤ အဃိသတးန့ၣ် ထိးတံၢ်န့ၣ် မိၤဆိလၢပျၢၤသ့ၣ်တဖၣ် မိၤဆိလၢညါသ့ၣ်တဖၣ်န့ၣ် အသုသ့ၣ်န့ၣ် ဘၣ်ပျံၤဝဲဒိၣ်ကတၢၢ်မးနီၤ ဘၣ်ပျံၤဝဲဒိၣ်ကတၢၢ်န့ၣ် အဝဲ ထိးတံၢ် လၢအဒိၣ်ကတၢၢ်န့ၣ်အိၣ်ဝဲသၢကလုာ်မးနီၤ တၢတကလုာ်န့ၣ် ထိးတံၢ် ခံကလုာ်တကလုာ်န့ၣ် တၢ်ဟိဖါမးနီၤ တၢ်လၢတၢ်ဟိဖါန့ၣ် အဝဲ အချ့မးနီၤ အချ့စံးဒၣ်န့ၣ် အဝဲအမဲန့ၣ် အမဲဖးထီလၢအဖှဲးဒၣ်တဘ့ၣ်န့ၣ်န့ၣ် တ့ၢ်ဖှ့လၢကၠူဖှ့လၢနီၤ အဝဲ အမဲန့ၣ် နထိး နခးမ့ၢ်န့ၣ် နထိးဟူးစၢ်ဝဲ နမၤဟူးစၢ်ဝဲ အမဲန့ၣ် အလီၤဂာ်ဒ်သိး အဆၢတဘျးနီတမံၤဘၣ် အခီၣ်ထံးတအိၣ်ဘၣ်နီၤ နာ်က့န့ၣ် အဘျံးထီၣ်ဘျံးလီၤဝဲသ့မးနီၤ အမဲခါန့ၣ်န့ၣ် နထိးဟူးဝဲအမဲန့ၣ် ပူၤလၢ ပျၢ်သံလီၤနီၤ နာ်က့န့ၣ် အမ့ၢ်စံၣ် တၢ်ဟိဖါမ့ၢ်စံၣ်ဆၢကတီၢ်န့ၣ် အမဲန့ၣ်သီးတကျၢၤတကျၢၤတကျၢၤနီၤ အဃိသတးန့ၣ် ကဲသးအမဲန့ၣ်ဘျံးအသးသ့မးနီၤ အမဲဘျံးအသးသ့မ့မ့ၢ်အဃိသတးန့ၣ် အတၢ်ချ့မးနီၤ အိၣ်တဘျီ ယနီၢ် ယပာ်သူၣ်ပာ်သးအိၣ်တဘျီနီၤ တဘျီန့ၣ်ဒ်ယမၤနီၢ် ယသးပ့ၤနီၣ်တန့ၢ်ဘၣ် အိၣ်ဖဲဖဲန့ၣ်အဆၢကတီၢ်န့ၣ် အဝဲ ယလဲၤ ယဟး ဟးဝဲဒၣ်ပှၢ်ဝံၤ ဟးဟးပှၢ်ဝံၤ ယဟဲက့ၤတုၤဝဲဒၣ်လၢ ပှၤသံပူၤတလီၢ်မး ကဲတၢ်ကပၤတစဲးဖိယကွၢ်ထီၣ်န့ၣ် တၢ်ဟိအိၣ်တဒု, ဖဲဖဲန့ၣ်ဆၢကတီၢ်ယခး ထူထူန့ၣ် ယတခးလၢ မၤဘျုးဒီး ယခးလၢကျိအမၢ်လီၤမးနီၤ, ယခးလီၤလၢအမၢ်ယိယိလီၤ ဘျီဒ်န့ၣ်, ဖဲဖဲန့ၣ်ဆၢကတီၢ်ပှ့ၤမၤဘျုးမးတန့ၢ်ဒီး, ဘျီဒီးအဝဲယ ထံၣ်ဝဲဒၣ်တၢ်ဟိတဒုန့ၣ် ယခးဒီး, ယခးဒီးညါ ခးဖီၣ်န့ၣ် ကျိဆၣ်ခိၣ်သူလီၤမးနီၤ, ခးဖီၣ်န့ၣ်ဘၣ်ဝဲကိာ်ဘိမးနီၤ, ဖးပဲာ်ညါန့ၣ်မၤတဲန့ၣ်, အပဲာ်န့ၣ်, မ့မ့ၢ်တၢ်တမံၤမံၤန့ၣ် သံလီၤမး, သံဂၢၤထီၣ်တမုာ်လၢၤဘၣ်မး, ဂၢၤထီၣ်တန့ၢ်လၢၤဘၣ်, နာ်က့န့ၣ်, ယဖးလီၤလၢအရံၣ်ထံၣ်ဃီန့ၣ် ယဘျးထီၣ်က့ၤကဒါအံၤကျိနီၤ ယဘျးက့ၤကျိဒံးဘၣ်, ယဘျးကျိဒံးအီၤဆိ ယသးကလဲၤထီၣ်, ယသးကလဲၤထီၣ်လီၤဒီး, အဝဲ, ဒ်န့ၣ်ဖျိးညါဖြးနီၤ, ဖဲဖျိးလီၤညါဖြးလၢယအိၣ်န့ၣ်, ဖျိးလီၤဖြးလၢယအိၣ်န့ၣ် ယတပာ်သူၣ်ပာ်သးလီၤမ့ၢ်ဒၣ်ဖျိးလီၤဖြးက့ၤလီၤလီၤတံၢ်လီၤတၢ်လီၤဒ်န့ၣ်ဒီး, အသံလီၤမးနီၤ, အလီၢ်လီၤယဖီလာ်ဒီး, ကဲတၢ်ကပၤတစဲးဖိစဲးဖိလီၤ, အဟဲဖျိးလီၤဖြး, လီၤတုၤဖဲန့ၣ်ဒီး တဃ့ၢ်လၢၤနီတပူၤဒီး ယဆိကမိၣ်သးလၢအသးဃ့ၢ်အီၤ လၢဟဲဖျိးလီၤတထံၣ်ဃီန့ၣ်, ယတပာ်သူၣ်ပာ်သးဘၣ်, အတဲဘၣ်ယကျိမးနီၤ, ယကတဲဘၣ်ယကျိ, ယကျိလဲၤ, ယကျိလဲၤဝဲဒၣ်, ဟူးဝဲဒၣ်, ပယုၢ်လၢတထံၣ်မးနီၤ, လၢယတပာ်သူၣ်ပာ်သးနီတမံၤဘၣ်. ဖဲန့ၣ်ဆၢကတီၢ်ဘျီ, အလီၤတုၤဖဲန့ၣ်သံ, သံဘျီဒီး, တမ့ၢ်ဘၣ်, ယဆိကမိၣ်, ယသးဆဲးခးလီၤသီတထံၣ်ဃီနီၤ, ဆိကမိၣ်ယကဆဲးခးလီၤသီတထံၣ်လီၤဒီး, အဝဲ, တဲဝဲ, ဟဲတဲဝဲဝဲလဲၣ်, ဘျီယက့ၤကွၢ်ကဒါအံၤ, တမ့ၢ်ဘၣ်သံလီၤ, အတဟူးလၢၤ အတကသါလၢၤနီတစဲးဒီး, ယကွၢ်မိၢ်မိၢ်နီၢ်နီၢ် တမ့ၢ်ဘၣ်သံလီၤ. ဘျီဒီးယဝံထီၣ်န့ၣ်, ယဝံထီၣ် ယဟဲက့ၤ, ယဟဲက့ၤတုၤလၢသဝီ, ယက့ၤဘူးတုၤလၢသဝီကပၤဘျီဒီး ထံကျိဖိမး, ယဆိကမိၣ်ယကပာ်ဃာ်ဖဲန့ၣ်ဒီး ယကခိးပှၤကညီနီၤ, ပှၤကညီဟဲလဲၤလၢခုးသ့ၣ်တဖၣ် ဟဲက့ၤမ့ၢ်တုၤအီၤန့ၣ်, ယကကိးဝံၤအဘ့ၣ်မးနီၤ, ယကကုၢ်ဝံၤအဘ့ၣ်လီၤဒီး, ယကၢလီၤစဲးအီၤလၢသ့ၣ်ဒ့, ယကၢလီၤကိး, ယကၢလီၤစဲးအီၤ, ယတချုးလၢယကၢလီၤစဲး, ယကၢလီၤကိးဝံၤ, ယသးထံၣ်ယကွၢ် တၢ်ဟိဒုတမ့ၢ်ဘၣ်, အမဲာ်လီၤမၤတဘ့ၣ်, တၢ်ဟိဖးဒီးအမဲာ်လီၤမၤတဘ့ၣ်လီၤ, မ့ၢ်လၢၤဘၣ် ယကွၢ်ထံနီၤ, ယကွၢ်ထံကွၢ်ထံဒီး အမဲာ်ဘ့ၣ်ပိာ်ပိာ်နၤ အလီၢ်သီသီဖိအသွံၣ်အိၣ်ဒ်န့ၣ်နီၤ, ယဆိကမိၣ်ဆိကမိၣ်ညါဖးယံာ်, ဘျီဒီးယက့ၤကွၢ်ဝဲလၢယကျိမးနီၤ, ယကျိခိၣ်အံၤလီၤမးနီၤ, ယကျိခိၣ်အံၤ အသ့ၣ်န့ၣ်ပိာ်တက့ၢ်မး, အသ့ၣ်ပိာ်တက့ၢ်နာ်က့, ခဲခဲအံၤဒီး ယက့ၤပျၢ်ကဒါက့ၤအီၤလၢထးမး, ဖဲအပိာ်ဝံၤတက့ၢ်န့ၣ်, ယပျးဒီပုၢ်ဒီဝဲၢ်နီၤ, အပိာ်ဝံၤတက့ၢ်န့ၣ် ယက့ၤထဲန့ၣ်က့ၤလၢသ့ၣ်တက့ၢ်မးနီၤ, ယထဲန့ၣ်က့ၤလၢသ့ၣ်တက့ၢ်လီၤဒီး, ယဆိကမိၣ်သး ဖဲဖဲန့ၣ်အဆၢကတီၢ်, အဟဲ, ဘၣ်ယက့ၤကွၢ်လၢမး, ယက့ၤကွၢ်လၢယကျိလိၤန့ၣ် အမဲာ်ကဲဘူးထီၣ်တ့ၢ်လၢသ့ၣ်မး, သ့ၣ်န့ၣ်, လၢကျိသ့ၣ်မးနီၤ, ကျိသ့ၣ်န့ၣ်က့ၤ ဟဲသးကတဲာ်ဖးဝံၤညါနီၤ, ကဲဘူးထီၣ်တ့ၢ်ဖဲန့ၣ်ဘျီ ယထံၣ်ကျိ, အမဲာ်ဝံၤဒီး, အဝဲ သ့ၣ်ဂၤန့ၣ် လီၤအဲၣ်ဝဲလီၤမးနီၤ, အဃိသတးန့ၣ် အဖးချ့ညါနီၤ တပာ်သူၣ်ပာ်သး, ယက့ၤဆိကမိၣ်ယဖုၣ်မး ယသးပနီၣ်ဝဲ, တုၤခဲခဲယသးပနီၣ်မးတန့ၢ်လီၤ, အဝဲန့ၣ်, တၢ်ပှၤကညီဟဲလၢတၢ်ဆူးဆူးဝါလၢတဘၣ်သံဒံးဘၣ်လီၤနီၤ, ကျိမ့ၢ်တဘၣ်ကျိဘၣ်န့ၣ် ယီၤဒ့တဲာ်လီၤ အဝဲန့ၣ်, တၢ်သ့ၣ်န့ၣ်န့ၣ်န့ၣ် တဲာ်ဖးညါမးနီၤ, အဟဲလီၤဝဲန့ၣ်, အန့ၣ်အဖျိးလီၤဖျဲးလီၤ, တဘၣ်တၢ်နီတမံၤဒီး ပီသ့ၣ်ညါသ့ကျိဟူးလီၤမးနီၤ, အဃိသတးန့ၣ် တၢ်ဟိဖးန့ၣ်, ယပလီၢ်ယသးဂ့ၤမး, အဝဲ, အိၣ်တဘျီယသကိးဖိတဂၤ, အမၤကျဲမး အမီဝဲ, ဘၣ်ဖိန့ၣ်, အမီဘၣ်ဖိလီၤဒီး, မတၤဂၤ, ဖဲအစံၣ်လီၤ အစံၣ်လီၤသးကအိၣ်ဘှံးဒီးနီၤ, အသးကအိၣ်ဘှံးဖဲန့ၣ်အဆၢကတီၢ်လီၤ ထွံၣ်အသးဒၣ်န့ၣ် ထွံၣ်လူၤဝဲ, တၢ်ဟိထွံၣ်လူၤဝဲလီၤဒီး အဝဲဟဲက့ၤစံၣ်, ဘၣ်ဖဲဖးန့ၣ်, အိးထီၣ်ဘၣ်ဖိဝံၤသးကအိၣ်ဘှံး အိးထီၣ်ဝဲတြဲၤဝံၤစံၣ်လီၤ လၢစံၣ်လီၤတၢ်ဟိဒီးဟဲက့ၤစံၣ်, ဝးဘၣ်ညါဖဲအခီၣ်ဆူၣ်နီၤ အဝဲ, ကၠီတံၢ်လီၤဝဲဖီတံၢ် အတမဲအတၢ်ဘၣ်ကလၤ, အတမဲတၢ်ဘၣ်ဒီဒိၣ်ဒၣ်လီၤ, တၢ်လၢတၢ်ဟိဖးမဲန့ၣ်မး ပှၤသးပှၢ်တဲဝဲဒၣ်လၢ အဝဲမ့ၢ်ဘၣ်နၤန့ၣ်, အလဲၤထီၣ်မး အမ့ၢ်ဘၣ်, အမဲလၢအကွၢ်ဘၣ်နၤလီၤန့ၣ်, ဘၣ်ဒီးကလံၤဘျီ အဝဲလဲၤထီၣ်လဲၤထီၣ်လဲၤထီၣ်မးနီၤ, အဃိသတးန့ၣ် တၢ်ဆါအံၤမ့ၢ်တအိၣ်ဘူးဘၣ်န့ၣ်, တအိၣ်မူဘၣ်ညီညီဘၣ်နီၤ, အဃိသတးန့ၣ် ယသကိးဖိန့ၣ် အဝဲ, သံမးနီၤ, သံ, ဘၣ်ဆၢကအိၣ် 3 နံၣ် 4 နံၣ်နီၤ, အဝဲဒၣ် တၢ်ဟိဖးလီၤမးနီၤ, တၢ်ဟိဖးဘၣ်, အမဲဘၣ်လီၤဒီး အတၢ်လဲၤထီၣ်လဲၤထီၣ်ဒီး, ပှၤလဲၤ, တၢ်ဆၢကတီၢ်ဒီး အဘၣ်လၢအမၤကျဲဆၢကတီၢ်ဒီး ကျဲလၢနတၢ်မဲာ်ညါဒီး တဝံၤဒီး လၢနကဘၣ်လဲၤလၢတၢ်ဆါအံၤန့ၣ်, ဝံၤအီၤလၢနဘၣ်ဘၣ်ယီၤလၢပှၤညီလီၤမးနီၤ, လဲၤတကုာ်လီၤနီၤ, လဲၤတကုာ်ဖိဒီးသံဝံၤလီၤနီၤ. အဃိသတးန့ၣ် ပှၤသးပှၢ်တဲပှၤလၢ မိၤဆိန့ၣ်ကမၤပလီၢ်သးန့ၣ် ထီၣ်တံၢ် တၢ်ဟိဖးဘီၣ်သိၣ်, မ့မ့ၢ်ဘီၣ်သိၣ်န့ၣ် တအ့ၣ်ကြီတၢ်ဘၣ်, တအ့ၣ်ကြီတၢ်ဘၣ်န့ၣ် စဲးန့ၣ် အလီၤပျံၤဝဲဒၣ်ဖဲအဖိဆံးဆၢကတီၢ်နီၤ. တၢ်လၢပှၤကခးအီၤ ပှၤကခးအဂီၢ်န့ၣ် ပှၤတခးကြီယံၤဘၣ်မး, ပှၤတခးနါစၢၤဘၣ်ဘီၣ်သိၣ်, ပှၤမ့ၢ်ပာ်လီၤသးလၢ ပှၤခးဘီၣ်သိၣ်ဘျီန့ၣ် ပှၤသ့ၣ်ညါ ပှၤတန့ၣ် ပှၤဖးန့ၢ်လီၤမး ဆၢကတီၢ်ခဲအံၤ လၢပှၤလၢညါလၢပျၢၤတခးဘီၣ်သိၣ်မး ခဲခဲကၠိခဲအံၤ ပှၤခးဘီၣ်သိၣ်တအိၣ်ကြီဘၣ်. ဒ်သိးလၢအဖိဆံးန့ၣ်လီၤပျံၤမး, သးပှၢ်တဲတၢ်လၢဘီၣ်သိၣ်န့ၣ် အဝဲ ဟီၣ်ခိၣ်ချၢဃံန့ၣ် ပှၤတၢ်ဖိတၢ်လံၤလၢအကၠိနဲသိးပှၤကညီန့ၣ် အိၣ်ဒၣ်ဘီၣ်သိၣ်လီၤမးနီၤ, အစိထဲသိးတုၤသိးမးနီၤ. အဝဲမ့ၢ်ထံၣ်နၤန့ၣ် မ့ၢ်ထံၣ်နၤန့ၣ် မတၤတဂၤ ဃ့ဧါ, မ့ၢ်တဃ့ မ့ၢ်တဃ့ဘၣ်န့ၣ် နမ့ၢ်တခးဘၣ်ဒီး ဒ်သိးမး အါတက့ၢ်ပှၤကညီန့ၣ် မ့ၢ်ထံၣ်ဘီၣ်သိၣ်န့ၣ် ထံၣ် တၢ်ဒုးန့ၢ်ဘီၣ်သိၣ်ဝဲ, အဘီၣ်သိၣ်န့ၣ်ထံၣ်အီၤန့ၣ် ကွၢ်ဝဲ ပှၤကညီနီၤ လၢတၢခံသၢန့ၣ်စံၣ်လီၤ, လၢစံၣ်န့ၣ် ဘီၣ်သိၣ်စံၣ်လီၤ, နၤစံၣ်ယၤစံၣ်လီၤ, အကဲကၠိနဲသိးသိးလိာ်သးမး, နမ့ၢ်စံၣ်ဒီး နမ့ၢ်စံၣ်ဘီၣ်သိၣ်စံၣ်လီၤ, နမ့ၢ်မၤဘီၣ်သိၣ် ဘီၣ်သိၣ်မၤနၤလီၤနီၤ, တၢ်လၢဘီၣ်သိၣ်န့ၣ် အဝဲအကၠိနဲသိးပှၤကညီမးနီၤ. အိၣ်တဘျီယလဲၤခိးတၢ်လၢမုၢ်နၤခီမးနီၤ, ယလဲၤခိးတၢ်လၢမုၢ်နၤခီ ဖဲဖဲန့ၣ် ယစိာ်လီၤ ပဲပျိလီၤ တမ့ၢ်ကျိစဲးဘၣ်, ပှၤတံၢ်လီၤလီၤ တယီၤတံၢ်ယီၤလီၤမးနီၤ. အဝဲ ယခိးန့ၣ် တမ့ၢ်ဘၣ်, အဝဲအကလီၤအကလံၤလီၤသ့မးနီၤ လၢဘီၣ်သိၣ်န့ၣ် အတီၢ်အမဲာ်န့ၣ် အတီၢ်မဲာ်လၢဟီၣ်ခိၣ်လိၤသီဘူးဘူး, ယခိးဝဲဒၣ်ဘါမး ဘါဟဲအီၣ်ဝဲသံသၣ်န့ၣ်, ယအိၣ်ဆၢကတီၢ်န့ၣ် ယအိၣ်လီၤ မၤသးဒ်သိးလၢ ဟီၣ်ခိၣ်သီဘူးဘူးဘူးနီၤ, အိၣ်သီဘူး အိၣ်သီဘူး ကထံၣ်ယၤန့ၣ်, မ်ကထံၣ်ဝံၤထံၣ်ထံၣ်ထံၣ် မ်တမ့ၢ်ဘၣ် ယဆိကမိၣ်ဒီး တၢ်သီၣ်ဟီနၤမဲာ်ဘီ, ဘါန့ၣ်မ့ၢ်ဘူးဒီးဖဲန့ၣ်ဒီး ညိစံၣ်လီၤမး, ဖဲမ့ၢ်ဘူးဒီးဖဲန့ၣ်ဒီးစံၣ်, ဘျီဒီး တမ့ၢ်ဧါ, အိၣ်ခံဝီသီဝီဒီး ယလဲၤဘျါသကိးခံဂၤ သကိးအခိးလၢတၢ်ဖီလာ်မး, ယဲယခိးလၢတၢ်ဖီခိၣ်, ဒီး ကျိန့ၣ် တၢ်ယခးပဲပျိ ယမ့ၢ်ခး ယဲယမ့ၢ်ခးကျိန့ၣ် အါတက့ၢ်ယပျံၤလီၤ အကျၢၤသးမး ယပျံၤလီၤအါယၤအဃိသတးန့ၣ် အမ့ၢ်ဘၣ်အမုၢ်နီၢ်န့ၣ် အသံလီၤ နီၢ်ကီၢ်န့ၣ် အတၢ်ဘၣ်တပာ်ဘၣ်လီၤယဒီး ဘၣ်ဖဲန့ၣ်ဆၢကတီၢ် ယလ့ဝဲဒၣ် ယလ့ဝဲဒၣ်ဘါဘၣ် ယလ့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 လီၤဒီး ယဟဲက့ၤထီၣ်လ့လၢ အဟဲက့ၤစံၣ်ဒီး ဘါဟဲမ့ၢ်တုၤအလီၢ်န့ၣ် အက့ၤစံၣ်န့ၣ် ယလ့လ့လ့တုၤဖဲန့ၣ်လီၤ ယကွၢ်တမ့ၢ်ဘၣ် တၢ်အိၣ်သံဘံၣ်ပျၢ်လၢ ခါတၢ်န့ၣ် ယကွၢ်ထံမုၢ်နီၢ် အဲၣ်ဒီးဘီၣ်သိၣ်ဘူးကလံၤဒီး ဘီၣ်သိၣ်ဒုးဒီးတပြံၣ်ဒီး ဒီးဘါဝဲအဆှါမးနီၤ နမ့ၢ် လ့ဒၣ်မံနဘၣ်အိးထီၣ်ဃာ်ကျိမဲာ်လီၤမး, နကဘၣ်အိးထီၣ်ဃာ်ကျိမး နဘၣ်ထိးဒီးကျိဘျီဃီလီၤ နဘၣ်လဲၤမၤယဲ လၢမ့ၢ်ဖျါမၤခွဲးလီၤနီၤ, နာ်က့န့ၣ် ယလ့ဒၣ်ယီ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 ကွၢ် မုၢ်နီၢ်ထံအီၤ ဘီၣ်သိၣ်န့ၣ် ဒဲဘံၣ်လၢသးမး ဒဲဘံၣ်လၢသးဘံၣ်ပျၢ်လၢကိးဝ့ၢ်ဘီၣ်သိၣ်ယခွဲးလီၤဒီးကျိနီၤ, ယခွဲးလီၤသးဘၣ်ဒီး ယဃါဖးဒိၣ်သ့ၣ် ယကိးသကိးန့ၣ်မးနီၤ ယဃါဖးဒိၣ်ဒီး နၤသိယခးဝံၤယညိလီၤလီၤ, ယညိလီၤလၢသ့ၣ်ဂံၢ်ဖီလာ်လီၤ ယညိလီၤသ့ၣ်ဂံၢ်ဖီလာ်ထံဃီ အဝဲသိၣ် နၤသိၣ်ယသိၣ်လီၤဘျီ ဒ်န့ၣ်သကိးဟဲက့ၤစံၣ်တဖိ ဟဲက့ၤစံၣ်တဖိ ဟဲက့ၤကိးယၤဒီးမၤလီၤ ပအ့ၣ်ခးသုဘီၣ်သိၣ်ဒုး သူၣ်ကနီၤသးကနီၤဘၣ်ယိၣ်ထဲကဟဲယါယၤလီၤ, နီၢ်ယသး တမ့ၢ်လၢယပာ်လၢသးခးဝဲ ပာ်လၢသးခးစံၣ်အီၤလီၤ နီၢ်ကတၢ်ဘၣ်မး ယလဲၤကွၢ်န့ၣ် အသွံၣ်လီၤမး အသွံၣ်လီၤအဃိသတးန့ၣ် ဘီၣ်သိၣ်ဖးဒိၣ်လီၤန့ၣ် ဘီၣ်သိၣ်ဖးဒိၣ်န့ၣ် တပြံဘၣ် ဒဲဘံၣ်လီၤသးန့ၣ် ဖးန့ၣ်ကအိၣ်လၢနွံပျၢ်ဃိးပျၢ်ညါ ဒီး ယဆိကမိၣ် ယတဟဲခီလၢၤဘၣ် ယဒၣ်ယကက့ၤလီၤမး ဒီး ဟဲက့ၤလၢကျဲဝဲဒီး ပဟးဃုခးတၢ်န့ၣ် အီၤဖဲန့ၣ်တစဲးတမှဲး ဒီး တနံၤညါအံၤဘၣ်ရှဲဘၣ်တီ ဘၣ်ရှဲဘၣ်တီလၢယသးဟးပှၢ်ဝံၤဒီး တအိၣ်ဒီးတၢ်သူတၢ်သူဒုး အဝဲ လူၤယၤလီၤ ယဟးတမုာ်လၢၤမး ယက့ၤလီၤမး ဒီးဆ့ၣ်နီၤတဲသကိးတၢ်ကဲ တဲန့ၣ်ယဒီပုၢ်ဒီဝဲၢ်မး ယဆ့ၣ်နီၤတဲန့ၣ်ယဒီပုၢ်ဒီဝဲၢ်ဒီး ယကက့ၤလီၤမးနီၤ အဃိသတးန့ၣ် တအီၣ်ဘၣ်နီတမံၤဘၣ် နံၤညါဒ်နီၤ ဒ်လဲၣ်ဒ်လဲၣ်ဒ် ဘၣ်ဃုအီၤလၢလီၢ်ခံတခီ တဂီၤညါအံၤ ဝဲထီၣ်နာ်က့မၤသး မ့ၢ်နာ်က့မံမၤကိးမုၢ်အဃိသတးန့ၣ် ယဆိကမိၣ်မ့ၢ်ဆဲးဟးဒ် ကညီအါအါလၢယဂီၢ်မးမးနီၤ နကီၢ်န့ၣ် မ့ၢ်ဟး တၢ်လၢယၤဟးပှၢ်ပူၤန့ၣ်မး အဃိသတးန့ၣ် ယမ့ၢ်ဟးပိာ်ဝဲန့ၣ် ယမ့ၢ်မံမီၤဝဲဒၣ်ပှၤပိာ်မုၣ်နီၤ, ယမ့ၢ်မံမီၤပှၤပိာ်မုၣ်န့ၣ် ဟးအါလၢအီၣ်ဘၣ်မးနီၤ, ယမံမီၤလၢ မုၢ်နၤခီ ဟးလၢပှၤမုၣ်ကနီၤလံ အါတက့ၢ်ဒီး ဟးလၢပှၢ်ပူၤဒီး ကဲထီၣ်ကိးထံနီၤ. မုၢ်နၤခီန့ၣ် ယမံမီၤလၢ ယခိၣ်သးဃံန့ၣ် မ့ၣ်အူအီၣ်ဝဲမးနီၤ, မ့ၣ်အူအီၣ်ဝဲအဃိသတးန့ၣ် ယဆိကမိၣ်သး တပီၢ်ဂ့ၤအါဘၣ်နီၤ, တဝံၤအါအါဘၣ် ယလဲၤ ဒီးဘူးကအီၣ်ဝဲဟီနီၤ, အညိတဲာ်ဝဲယဖီခိၣ်န့ၣ် အကဲဝဲ ညိတဲာ်ဝဲဟီဒီးဘၣ်လၢ လၢၢ်ထီတစဲးဖိဒီးတလၢမးနီၤ, တလၢယၤအဃိသတးန့ၣ် မ့ၣ်အူတအီၣ်ဝဲတဝာ်ဒံးဘၣ်. အဃိသတးန့ၣ် တၢ်လၢဒီပုၢ်ဒီဝဲၢ်နီၤ, မ့မ့ၢ်ပှၤလၢ ပှၤကီၢ်သူလ့ၤဖိဒီးအဟးပှၢ်ပူၤဆူၣ်မးနီၤ, ဒီး ဟးပှၢ်ပူၤအါလီၤအါလီၤလံမး ဖိသၣ်ခဲဖဲခဲဘျီအဃိသတးန့ၣ် ကြၢးလၢပလီၢ်သးလၢ သးဖိတၢ်လံၤ တၢ်ဒူတၢ်ဃိကျါန့ၣ်မးနီၤ, တၢ်ဒူတၢ်ဃိကျါန့ၣ်ဒီး အဝဲတဘျီတခီၣ်နမ့ၢ်ဟးတဂၤဒီး နမၤတၢ်တသ့နီတမံၤမးနီၤ, နမၤတၢ်တမ့ၢ်နမၤနၢၤန့ၣ် ဒီး ကြၢးလၢဘၣ်ပာ်သူၣ်ပာ်သးမးနီၤ. မ့မ့ၢ်ဒီပုၢ်ဒီဝဲၢ်လၢအိၣ် ထံဂုၤကီၢ်ဂၤသ့ၣ်တဖၣ်ဒီး အဝဲသ့ၣ်ဒီး တၢ်ပီၣ်လီၤလၢပှဲၤအီၤတစဲးဖိမးနီၤ, မ့ၢ်ဒ်သိးဖဲပအိၣ်ဖဲဒီး နးတစဲးအဃိသတးန့ၣ် တနံၤညါဘၣ်ဆၢဘၣ်တီၤ တအိၣ်ဒီးတၢ်သူၣ်လူၤအညါလီၤဒီး ဘၣ်က့ၤကဒါလီၤနီၤ, ဒီပုၢ်ဒီဝဲၢ်အဃိသတးန့ၣ် ပကထံၣ်လိာ်သးလၢလီၢ်ခံနီၤ, ထံၣ်လိာ်သးလီၢ်ခံတနံၤညါဒီးအီၣ်သူမ့ၢ်လီၤ, နဒီးဘၣ်ဃုအီၣ်က့ၤလၢအဂၤတကွဲးကွဲးလီၤမးနီၤ, မ့မ့ၢ်လၢ ပှၢ်ပူၤဒီးအီၣ်ဘၣ်လၢၤဘၣ်. Okay, ဘျုးနၤလၢအဂ့ၤ, နံၤလၢအဂ့ၤနီၤ, အိၣ်ဆူၣ်အိၣ်ချ့ ကိးဒံကိးနီၢ်ဂၤဒဲး, တနံၤညါဒီးကက့ၤလီၤနီၤ. သိၣ်လိသးဒီးလၢကလဲၤလီၤသီတဝီ ဆိကမိၣ်သးခဲမုၢ်ဆ့ၣ်န့ၣ် ယကလဲၤတၢ်လီၢ်တတီၤမး, ယကလဲၤဟးလၢမိၤဆိဖးဒိၣ် အိၣ်တဂၤမး, မ့ၢ်အိၣ်ဆိသး ပံတနံၤဖိ, အမိၢ်ပှၢ်ပံတနံၤဖိလီၤ. နလၢ နမ့ၢ်ကွၢ်လၢအဃုခးလီၤစိမးဖးဝဲၢ်ဘၣ်ဒီး အယၤသံနီၤ, အဒိၣ်လီၤမိၤဆိလီၤန့ၣ်, ဒ်ဒီးမိၢ်ယပာ်လီၤဃာ်မိၤဆိဒ်န့ၣ်တဂၤတဂၤမး ယဟီၣ်ကဝီၤန့ၣ်နီၤ, မိၤဆိလၢအဖးန့ၢ်န့ၣ် တၢ်ကျါန့ၣ်, မိၤဆိကျါန့ၣ် နၢၤဝဲတၢ်လီၢ်တၢ်ကျဲခဲလၢာ်လီၤ, နၢၤဖျိဒီးတုၤလၢ ဟီၣ်ခိၣ်မဲာ်ဖံးကိာ်လၢ အဒိန့ၣ် တၢ်လီၢ်ဝဲန့ၣ် ထံကအိၣ်ဖဲလဲၣ်ဖဲလဲၣ် အဒိ, ဒုၣ်ဒါဟဲမ့ၢ်တုၤန့ၣ်မ့ၢ်န့ၣ် ဟဲတၢ်လီၢ်ဝဲန့ၣ်န့ၣ် ပကဘၣ်လဲၤဃုအီၣ်ဖဲလဲၣ်, အမံ ဒုၣ်ဒါကမံန့ၣ် မ့ၢ်မံန့ၣ် ကဘၣ်မံဒၣ်လၢထံဘူၣ်လီၤမး, ထံဘူၣ်နိဘူၣ်လီၤအဃိသတးန့ၣ် ထံအိၣ်ဖဲလဲၣ်န့ၣ် သ့ၣ်ညါဝဲ ကဘၣ်သ့ၣ်ညါဝဲခဲလၢာ်, ဝံၤတဲန့ၣ် ဒုၣ်ဒါကမံဖဲလဲၣ်ဖဲလဲၣ်န့ၣ် ယီၤဝဲန့ၣ် သ့ၣ်ညါဝဲခဲလၢာ်အဃိသတးန့ၣ်, မိၤဆိယါန့ၣ် တၢ်လီၢ် ပတၢ်လီၢ်လၢယပၢ်န့ၣ် မိၤဆိယါန့ၣ်အိၣ်ဒီဒူၣ်နီၤ, ယသကိးလၢအိၣ်ယါန့ၣ် အိၣ်ပူၤတီၤပူၤတီၤ ပာ်အီၤလၢန့ၣ် ပူၤဂၤပူၤဂၤန့ၣ် အိၣ်တၢ်လီၢ်ဒူၣ်တီၤညါန့ၣ် အဃိသတးန့ၣ် မၤသးယိယိဖိထါမတၤလီၤ ပှၤတဆိကမိၣ်နီတမံၤဘၣ် အဝဲသ့ၣ်န့ၣ် ပှၤတဆိကမိၣ်လၢပှၤကျီပှၤကျါဘၣ်န့ၣ်, မိၤဆိလၢပျၢၤလဲၤလဲၤ မိၤဆိဖးန့ၢ်လဲၤလဲၤလီၤ. Okay, ဒ်လဲၣ်ဒ်လဲၣ်, က့ၤကဒါလီၤနီၤ.